ဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ်တနၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ် အဝဲကွဲးဃာ်ဝဲဒၣ်တၢ်ကစီၣ်တခါအံၤန့ၣ် လၢမဟါတနံၤလံ. ယကွၢ်န့ၣ်ဒီး ကဲတၢ်ကစီၣ်ဒုးလၢမဟါစ့ဃဲၤ ဘၣ်ဆၣ်နာ်က့ဒီးန့ၣ်ဒီး တၢ်ဟူးတၢ်ဂဲၤဃီန့ၣ် ကဲထီၣ်ဝဲဒၣ်သးလၢသုးက့သၢတကပၤ, သုးက့သၢတပၤန့ၣ်ဒီး မ့ၢ်တဲလိာ်တၢ်ကစီၣ်ဟးထီၣ်တအဲၣ်အါဘၣ်. အဃိသတးဒီးန့ၣ် ဒ်သိးဒီး KIC ကွဲးဃာ်ဝဲဒၣ်အသိးန့ၣ်ဒီး ယအဲၣ်ဒိးဒုးသ့ၣ်ညါ တံၤသကိးသ့ၣ်တဖၣ် ဘၣ်ဃးဒီးတၢ်ဟူးတၢ်ဂဲၤလၢသုးက့သၢတကပၤစ့ၢ်ကီးန့ၣ်လီၤ. တၢ်ကစီၣ်ခိၣ်တီန့ၣ်ဒီး အဝဲဒၣ် KIC ကွဲးဝဲဒၣ်ဒ်အံၤ တဲဝဲဒၣ် သုးက့သၢဟီၣ်ကဝီၤ လၢတၢ်ကက့ၤထီၣ်မၤန့ၢ်ဝဲသုးကလၢၤအဂီၢ် သုးကီၣ်ကးဟဲမၤအါထီၣ်အသုးကျိၤ လၢကမၤန့ၢ်က့ၤဝဲဒၣ်အသုးကလၢၤအဂီၢ် တဲဝဲဒၣ် ပယီၤသုးသ့ၣ်တဖၣ်န့ၣ် မၤအါထီၣ်ဝဲဒၣ်အသုးကျိၤ အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤ လၢသုးက့နီၣ်ဂံၢ်သၢတကပၤန့ၣ်လီၤ. မုၢ်နံၤမုၢ်သီလၢတၢ်ကစီၣ်ကွဲးဝဲဒၣ်ခီန့ၣ်ဒီး ကွဲးလီၤဝဲဒၣ်ဖဲမဟါတနံၤ လါယူၤ 6 သီ 2024 နံၣ်န့ၣ်လီၤ. အတၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ် KNU ကီၢ်သူလ့ၤတၢ်ပၢချၢၣ်လွံၢ်ထူၣ်ကီၢ်ရ့ၣ် သုးက့နီၣ်ဂံၢ်သၢဟီၣ်ကဝီၤအပူၤ စးထီၣ်လၢလါမ့ၤထီၣ်သီအခါလံၤလံၤ ပယီၤသုးကီၣ်ကးအသုးကလၢၤ လၢတၢ်ထီၣ်မၤန့ၢ်ကွံာ်အီၤသ့ၣ်တဖၣ် ဒီးအဝဲသ့ၣ် ဘၣ်ဂုၤက့ၤအခံ ပာ်တ့ၢ်ကွံာ်အဝဲသ့ၣ်တဖၣ်အံၤ လၢကက့ၤမၤန့ၢ်ကွံာ်ဝဲအသုးကလၢၤသ့ၣ်တဖၣ်အံၤအဂီၢ် ဟဲမၤအါထီၣ်အသုးကျိၤအဂ့ၢ် သ့ၣ်ညါဘၣ်လၢဟီၣ်ကဝီၤ ပှၤဘၣ်မူဘၣ်ဒါအအိၣ်န့ၣ်လီၤ. တဲဝဲဒၣ်လၢအပူၤကွံာ်န့ၣ်ဒီး သုးကလၢၤသ့ၣ်တဖၣ်အံၤ အသုးဝဲသ့ၣ်တဖၣ်န့ၣ် ဂုၤက့ၤဝဲဒၣ်အခံ ဘၣ်ပာ်တ့ၢ်ကွံာ်ဝဲ ခီဖျိလၢ သုးက့သၢ ကညီသုးသ့ၣ်တဖၣ်န့ၣ်ဒီး အတၢ်ဂုာ်ကျဲးစၢးအဃိ, အဃိသတးဒီးန့ၣ်ဒီး ဖဲလါမ့ၤမဟါတလါထီၣ် အဆၢကတီၢ်န့ၣ်ဒီး ပှၤပယီၤသုးသ့ၣ်တဖၣ်န့ၣ် လီၢ်ကီက့ၤဝဲဒၣ်သုးကလၢၤသ့ၣ်တဖၣ်န့ၣ် အသုးဝဲသ့ၣ်တဖၣ်န့ၣ် စးထီၣ်ဆှၢအါထီၣ်ဝဲဒၣ်အသုးလၢသုးက့နီၣ်ဂံၢ်သၢတကပၤ ရုၢ်ရုၢ်ကလာ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်ဟီၣ်ကဝီၤအပူၤ စးထီၣ်လၢသုးကီၣ်ကးဟံးန့ၢ်ဆူၣ်ကွံာ်တၢ်စိတၢ်ကမီၤဝံၤအလီၢ်ခံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ်သၢ ထီၣ်မၤန့ၢ်ကွံာ်သုးကီၣ်ကးအသုးကလၢၤခဲလၢာ်အိၣ်ဝဲ 17 ဖျၢၣ်အသိး သုးကီၣ်ကးတကပၤ ဂုၤက့ၤအခံ ဒီးပာ်တ့ၢ်ကွံာ်အသုးကလၢၤန့ၣ်အိၣ်ဝဲ 10 ဖျၢၣ်အဂ့ၢ်သ့ၣ်ညါဘၣ်န့ၣ်လီၤ. အတၢ်န့ၣ်ကလဲၤခီလဲၣ်နၤ, ထီၣ်မၤန့ၢ်ကွံာ်ဝဲ 17 ဖျၢၣ်, ဝံၤဘျီန့ၣ်ဒီးဆူမဲာ်ညါတခါန့ၣ် ဂုၤက့ၤအခံပာ်တ့ၢ်ကွံာ်သုးကလၢၤ အဖျၢၣ် 10, အတၢ်န့ၣ်ဘၣ်ဒီးကဟဲသး ယဆိကမိၣ်သးဒ်သိးဒီးသုးက့ယဲၢ်တကပၤန့ၣ်က ခီဖျိလၢ အတၢ်လီၤဆံးလီၤစှၤအသိးဧါ မ့တမ့ၢ်ဘၣ်ခီ ဘၣ်လိၤတၢ်မၤစၢၤလၢတၢ်လီၢ်အဂၤခီဧါ တဲတဘၣ်ဘၣ်အဃိသတးဒီးန့ၣ်ဒီး ဘၣ်ပာ်တ့ၢ်ကွံာ်ကဒီးဝဲဒၣ်အသုးကလၢၤအဖျၢၣ် 10, ယနၢ်ပၢၢ်မ့ၢ်တကနၣ်ဘၣ်, မ့ၢ်တကမၣ်ဘၣ် ယဆိကမိၣ်သး အတၢ်န့ၣ်ကမၤသးဒ်န့ၣ်, တဲဝဲဒၣ်စးထီၣ်လၢပယီၤသုးဟံးဆူၣ်တၢ်စိတၢ်ကမီၤန့ၣ်ဒီး လၢသုးက့သၢဟီၣ်ကဝီၤန့ၣ် ပယီၤသုးကလၢၤလၢကညီသုးထီၣ်ခးဖျိးကွံာ်မၤန့ၢ်ကွံာ်ဝဲဒၣ်ခဲလၢာ်န့ၣ် အိၣ်ဝဲဒၣ် 17 ဖျၢၣ်န့ၣ်လီၤ. တစိၤဆံးဘၣ်ပှၤတဂၤဧၢ, 17 ဖျၢၣ်ညါ, အဃိသတးဒီးန့ၣ်ဒီး အဝဲန့ၣ်မ့ၢ်တၢ်လၢအဂ့ၤလီၤ. ခီဖျိလၢ ဒ်သိးယတဲန့ၣ်လီၤ ပတနၢ်ဟူလၢသုးက့သၢတကပၤတၢ်ကစီၣ်ဟးထီၣ်ကီကြီဘၣ်အဃိန့ၣ်ဒီး တုၤမ့ၢ်လၢပနၢ်ဟူကဘျီန့ၣ် ဘၣ်ပသးမုာ်က့ၤ, အစှၤကတၢၢ်န့ၣ်ဒီး ပသ့ၣ်ညါဘၣ်လၢအသုးဝဲသ့ၣ်တဖၣ်န့ၣ် တအိၣ်မံခ့မံတပ့ၤဘၣ်, ဟူးဂဲၤဝဲဒၣ်စ့ၢ်ကီးလၢဒုးယၤတကပၤန့ၣ်လီၤ. မ့ၢ်တဟူးဂဲၤဘၣ်ပှၤတဂၤ သုးကလၢၤ 17 ဖျၢၣ် တမ့ၢ်လၢ အဝဲနကလဲၤထီၣ်ဘၣ်ညီကၣ်ကံၤဘၣ်, ဘၣ်ဂုာ်ကျဲးစၢးတဖျၢၣ်တဖျၢၣ်န့ၣ် ဘၣ်တဖျၢၣ်န့ၣ် တဘျုးလါညါ, ဒ်သိးဒီး နလဲၤကူၣ်တရံးကူၣ်တရံး နထီၣ်နမၤကန့ၢ်အဂီၢ်န့ၣ်, အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢအမုာ်လီၤ, လၢပဝဲဒၣ်ကညီကလုာ်သ့ၣ်တဖၣ်အဂီၢ်, တၢ်ကစီၣ်ကွဲးကဒီးဝဲဒၣ်ဒ်အံၤ စးထီၣ်ဖဲ လါမ့ၤ 2 နွံတနွံအတီၢ်ပူၤအခါလံၤလံၤ သုးကီၣ်ကးအံၤ လၢတၢ်ကက့ၤထီၣ်မၤန့ၢ်က့ၤဝဲအသုးကလၢၤသ့ၣ်တဖၣ်အဂီၢ် သုးကီၣ်ကးအသုးနီၣ်ဂံၢ် 200 ဘျဲၣ်ဘျဲၣ် ဟဲထီၣ်ဝဲဒၣ်လၢဆီထံးကီၢ်ဆၣ်ဟီၣ်ကဝီၤတကပၤဒ်အံၤ အဖီခိၣ် တုၤတကီၢ်ခါခဲအံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဖၢမုၢ်လီၤ. အဂ့ၢ်ဆီထံးကီၢ်ဆၣ် ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. ခီဖျိလၢပယီၤသုးသ့ၣ်တဖၣ်အံၤန့ၣ်ဒီး တဲဝဲဒၣ် ဟဲဟူးဂဲၤအါထီၣ်ဝဲဒၣ်လီၤဆီဒၣ်တၢ်လါမ့ၤ 2 နွံတနွံ, အခီပညီဖဲလါမ့ၤဖးဖီဖဲအပူၤကွံာ်န့ၣ်ဒီး အသုးဝဲဟဲထီၣ်ဝဲဒၣ် အသုးနီၣ်ဂံၢ်န့ၣ် ကအိၣ်ဝဲဒၣ် 200 ဘျဲၣ်, နီၤ လၢသုးက့သၢတကပၤအဃိသတးဒီးန့ၣ်ဒီး နဟဲထီၣ်ဒီးလီၤတံၢ်ဝဲ နီၤ ဘၣ်ထံၣ်လီၤဝဲဒၣ်အသးဒီးကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် နီၤ ခးလီၤဝဲဒၣ်အသးန့ၣ် အတၢ်န့ၣ် အပတီၢ်တုၤလၢခဲခဲအံၤလီၤ ယဆိကမိၣ်သးဒ်န့ၣ် နီၤ တဝံၤတတဲာ်ဒံးဘၣ်. ကဲ ပကလဲၤကနၣ်ပကွၢ်ပှၤဘၣ်မူဘၣ်ဒါတဂၤ အဝဲတဲဝဲဒၣ်ဒ်အံၤ နီၤ တဲဝဲဒၣ်လၢသုးကီၣ်ကးသ့ၣ်တဖၣ်န့ၣ် အဲၣ်ဒိးက့ၤဟံးန့ၢ်က့ၤအတၢ်လီၢ်တၢ်ကျဲ အသုးကလၢၤလီၢ်လံၤတဖၣ်မ့ၢ်နီၤ အဝဲသ့ၣ်ဟဲထီၣ်ဝဲအနီၣ်ဂံၢ်နီၣ်ဒွး အိၣ်ဝဲ 200 ဘျဲၣ်ဘျဲၣ် ဒီးအပှၤလၢအိၣ်တ့ၢ်သုးကလၢၤပူၤ မ့ၢ်ပာ်ဖှိၣ်န့ၣ် ကအိၣ်ဝဲ 300 အခိၣ်အဃၢၤမ့ၢ်နီၤ. မဟါကၢၤဖဲလါမ့ၤ 14, 15, 16 ဖဲန့ၣ် ဖဲန့ၣ် ဘၣ်သဂၢၢ် လိာ်အသး ဒီးဆီထံၣ်ကီၢ်ဆၣ် သုးရ့ၣ်နွံမ့ၢ်နီၤ တကီၢ်ခါခဲအံၤ လဲၤဝဲတဆီတဆီ ဒီးဖျိးဝဲဒၣ်တုၤလၢ တိၤသ့ၣ်ဖူလံမ့ၢ်နီၤ. ခဲခဲအံၤန့ၣ် ဘၣ်သဂၢၢ်ခးလိာ်သးဒီး လၢၢ်ဒိၣ်ကီၢ်ဆၣ် သုးရ့ၣ်ခွံတကပၤ အဂ့ၢ်စံးဘၣ် KIC ကညီတၢ်ကစီၣ်န့ၣ်လီၤ. အတၢ်တခါအံၤ မ့မ့ၢ်ဒ်သိးဒီးယဖးန့ၣ်ဒုး ပယီၤန့ၣ်ဟဲနုာ်လီၤရူၢ်ရူၢ်လီၤအတၢ်အံၤ နီၤ တဲဝဲဒၣ်တိခိၣ်တရီန့ၣ် တိလီၤဝဲဒၣ်အသးဒီးသုးရ့ၣ်နွံ နီၤ ဖဲဆီထံၣ်ကီၢ်ဆၣ်တဲဝဲဒၣ် ဝံၤဘျီန့ၣ်ဒီး တပျ့ၤတပျ့ၤကဒီးဝဲဒၣ် ဟဲဃီၤကဒီးဝဲ ခးလီၤကဒီးသးဖဲလၢၢ်ဒိၣ်ကီၢ်ဆၣ် နီၤ ဖဲန့ၣ်န့ၣ် သုးရ့ၣ်ခွံတကပၤ နီၤ တၢ်ခးလိာ်သးကဲထီၣ်ဝဲဒၣ် အဝဲန့ၣ် ပှၤဘၣ်မူဘၣ်ဒါတဂၤတဲဝဲ နီၤ တၢ်ခးလိာ်သးန့ၣ် ကဲထီၣ်ဝဲဒၣ်ဖဲလါမ့ၤ 14, 15, 16 သီဖဲအပူၤကွံာ်န့ၣ်လီၤ. ဒီးဟဲထီၣ်ဝဲသုတန့ၢ်က့ၤဂ့ၤသ့ နီၤ ပဆၢမုၢ်လၢ်လၢ အဝဲဒၣ်ပသုးနီၤသ့ၣ်တဖၣ်န့ၣ်ဒီး ကတြီဆၢအသုဝဲသ့ၣ်တဖၣ်န့ၣ် နီၤ တၢ်ကစီၣ်ကွဲးကဒီးဝဲဒၣ်ဒ်အံၤ လၢန့ၣ်အမဲာ်ညါ ပယီၤသုးကီၣ်ကးအသုးကျိၤ လၢအဟဲထီၣ်သ့ၣ်တဖၣ်အံၤ ဖဲအဝဲသ့ၣ်ဟဲထီၣ်အဆၢကတီၢ် ပၣ်ဃုာ်ဝဲဒၣ်ဒီးကျိဖးဒိၣ် ဝံၤဘျီန့ၣ် သုးအသိလ့ၣ်ဒီး drone သ့ၣ်တဖၣ်အသိး တကးဒံးဘၣ် ပယီၤသုးကီၣ်ကးအံၤ ဒ်သိးအသုးကျိၤတဖၣ် ဟဲထီၣ်ကန့ၢ်ကဖျိးအဂီၢ် အသုးကလၢၤလၢအမ့ၢ်ဆီထံး ဒုးယၤသုးကလၢၤ ခီၣ်သုးရ့ၣ် ခလရ 264 သ့ၣ်တဖၣ် ခးလီၤစၢၤန့ၢ်ဝဲ ကျိဖးဒိၣ်အဂ့ၢ်န့ၣ် စံးအါထီၣ်ဝဲဒၣ်န့ၣ်လီၤ. အခီပညီအပှၤလၢအိၣ်တ့ၢ်သုးကလၢၤ လၢအအိၣ်တ့ၢ်ဒံးလၢသုးက့သၢနီၣ်ဂံၢ် သုးက့သၢတၢ်ပၢတကပၤန့ၣ်ဒီး တဲဝဲဒၣ်လၢဆီထံးဒုးယၤ ဆီထံးဒုးယၤသုးကလၢၤသ့ၣ်တဖၣ်န့ၣ် တဲဝဲ ဒ်သိးဒီးအတကိးသ့ၣ်တဖၣ်ဟဲထီၣ်ဝဲဒၣ်ကဘျ့ကဆှီ နီၤ ကဖျိဝဲဒၣ်အဂီၢ်န့ၣ်ဒီး ခးလီၤစၢၤဝဲဒၣ်ကျိဖးဒိၣ်လဲၤလူၤက့ၤလီၤတဲဝဲ နီၤ အဝဲန့ၣ်ဒီး မ့ၢ်ဝဲဒၣ်ပှၤဘၣ်မူဘၣ်ဒါတဂၤတၢ်ပာ်ဖျါန့ၣ်လီၤ. အဝဲတဲကွဲးကဒီးဝဲဒၣ်ဒ်အံၤ သုးကီၣ်ကးသ့ၣ်တဖၣ်လၢကမၤရှဲပျီန့ၢ်ဝဲအသုးကျိၤအဂီၢ်မ့ၢ်ဂ့ၤ, တၢ်ဒုးတၢ်ယၤကဲထီၣ်အသးတအိၣ်ဘၣ်အဆၢကတီၢ်ဒၣ်လဲာ်မ့ၢ်ဂ့ၤ, ခးလီၤဝဲကျိဖးဒိၣ်အိၣ်ဝဲခဲအံၤခဲအံၤအဃိ ဘၣ်ဟးဂီၤကွံာ်ဝဲကမျၢၢ်တၢ်သူၣ်ထီၣ်သ့ၣ်တဖၣ် ဒီးဘၣ်သံဘၣ်ဒိဘၣ်ထံးကမျၢၢ်အိၣ်ဝဲအဂ့ၢ် KNU ညီနုၢ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. အဝဲအံၤန့ၣ်ဒီး တဲဝဲဒၣ်လၢတၢ်ဒုးတၢ်ယၤအိၣ်မ့ၢ်ဂ့ၤ တအိၣ်ဘၣ်မ့ၢ်ဂ့ၤ အသုဝဲသ့ၣ်တဖၣ်န့ၣ် ခးလီၤကျိမ့ၢ်မ့ၢ်လီၤ. ခးလီၤဝဲဒၣ်ထီဘိလီၤ တဲဝဲဒၣ်. အဃိသတးဒီးန့ၣ်ဒီး ဒ်သိးဒီးအပှၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ် ကဘျ့ကဆှီကညီအဂီၢ် ခီဖျိလၢအသုဝဲခးနါစံၣ်ခးနါစိၤတၢ်န့ၣ်ဒီး ဘၣ်သံပှၤဟူဖိပှၤသဝီဖိ တၢ်သူၣ်ထီၣ်သ့ၣ်တဖၣ်ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, ဒ်န့ၣ်အသိး ပယီၤသုးကီၣ်ကးအသုးကလၢၤလၢအလီၢ်ခံကတၢၢ် လၢအဂုၤက့ၤအခံတဖျၢၣ်န့ၣ် မ့ၢ်ဝဲ ဘီကထၣ်သုးကလၢၤ လၢအအိၣ်ဆီလီၤအသး လၢလၢၢ်ဒိၣ်ကီၢ်ဆၣ်ဟီၣ်ကဝီၤအပူၤ, ဒီးဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လဲၤကဝီၤတံၢ်ခးဝဲအဆၢကတီၢ် ဒ်သိးအသုးကလၢၤသုတလီၤတဂ့ၤအဂီၢ် သုးကီၣ်ကးတကပၤ ခးလီၤကျိဖးဒိၣ် သူစ့ၢ်ကီးကလံၤကျါသုးအဃိ ပှၤလီၢ်ကဝီၤဖိသ့ၣ်တဖၣ် ဘၣ်ဃ့ၢ်အိၣ်ခူသူၣ်ဆူ ခိခိၣ်ပှၢ်ကျါအဂ့ၢ် လီၢ်ကဝီၤဖိ အိၣ်လၢတၢ်မဲာ်ညါတဖၣ်စံးဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ကွဲးက့ၤဝဲဒၣ် လၢခံကတၢၢ် အကတၢၢ်န့ၣ် ကွဲးဝဲဒၣ်ဒ်န့ၣ်န့ၣ်လီၤ. တဲဝဲဒၣ်ပယီၤသုးကလၢၤ လၢအကတၢၢ်တဖျၢၣ်န့ၣ် ကိးဝဲဒၣ်မံၤလၢဘီကထၣ်သုးကလၢၤ အဃိသတးဒီးန့ၣ် အိၣ်ဝဲဒၣ်လၢလၢၢ်ဒိၣ်ကီၢ်ဆၣ်တဲဝဲဒၣ်ဒ်န့ၣ်, ဖဲန့ၣ်န့ၣ်ဒီး ကညီတၢ်ထူၣ်ဖျဲးသုးမုၢ်ဒိၣ်လဲၤကဝီၤတံၢ်ဃာ် ခးအသုဝဲအဃိန့ၣ် တဲဝဲဒၣ်လၢ ဖဲန့ၣ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် သူၣ်ဂဲၤဖးခူထီၣ် ခးလီၤဝဲဒၣ်ကျိဖးဒိၣ်မ့ၢ်ဂ့ၤ ကျိဖိဆံးမ့ၢ်ဂ့ၤ ကယဲၢ်မ့ၢ်လၢခးဝဲဒၣ်သ့ခးဝဲဒၣ်ယံၤသ့ၣ်တဖၣ်န့ၣ်ဒီး ခးတပျုာ်ခးတပျီၤဝဲဒၣ်တၢ် ပှၤသဝီဖိသ့ၣ်တဖၣ်ဒီးအိၣ်တဘူၣ်အိၣ်တကဲလၢၤဘၣ် ဘၣ်စံၣ်ဝဲဒၣ် လၢခိခိၣ်ပှၢ်ပူၤသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်လၢသုးက့သၢ တၢ်ပၢဟီၣ်ကဝီၤအတၢ်ကစီၣ် ဘၣ်တၢ်ကွဲးပာ်ဖျါထီၣ်ဝဲဒၣ်လၢ KIC ဖဲမဟါတနံၤန့ၣ်လီၤ. အဃိသတးဒီးန့ၣ်ဒီး ပဆၢဂ့ၤဆၢဝါဘၣ်လၢသုးက့သၢတကပၤ ဒ်သိးဒီးအသုဝဲသ့ၣ်တဖၣ် တၢ်ဟူးတၢ်ဂဲၤအသိးန့ၣ်ဒီး ကအိၣ်ဒီးတၢ်မၤနၢၤ ဒီးပထံၣ်လၢ ခီဖျိလၢပသုးက့သ့ၣ်တဖၣ်တၢ်ဟူးတၢ်ဂဲၤအိၣ်အါထီၣ်ဝဲဒၣ်န့ၣ်ဒီး ပယီၤသ့ၣ်တဖၣ်သနာ်က့ ဘၣ်ပာ်တ့ၢ်ကွံာ်အသုးကလၢၤန့ၣ် လၢတၢ်လီၢ် တဘျုးတီၤ လၢသုးက့ကိးဘ့ၣ်ဒဲးအပူၤလီၤ ပတဲညီလိၤလိၤ ဘၣ်တတီၤတီၤန့ၣ်ဒီး ဒ်သိးဒီးသုသ့ၣ်ညါအသိးန့ၣ် တလိၣ်လဲၤခးဘၣ် အပတီၢ်တုၤလၢအသုဝဲသ့ၣ်တဖၣ်ပာ်တ့ၢ်ကွံာ်ဒၣ်ဝဲဒ်န့ၣ်ဒီးအိၣ်ဝဲဒၣ်စ့ၢ်ကီး ခီဖျိလၢပတၢ်ဂုာ်ကျဲးစၢး ပတၢ်ဟူးဂဲၤဒိၣ်ထီၣ်ဆူၣ်ထီၣ်အါထီၣ်အဃိန့ၣ်လီၤ. နမ့ၢ်တမၤတၢ်နီတမံၤဘၣ်န့ၣ် ယတဲနၤ ပယီၤသုးကလၢၤန့ၣ် ကအိၣ်ဝဲဒၣ်ကအိၣ်ဂၢၢ်ဆိးကျၢၤဝဲအမဲာ်ညါဒီး ကဟဲအါထီၣ် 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 ဘူးထီၣ်ဘူးထီၣ်ဘူးထီၣ်ဒီး နဒၢးဒီး ဂဲၤဂဲၤဒီး ကဟဲဆီလီၤသုးကလၢၤလၢနသဝီပူၤဒီး နဲနဘၣ်ပ့ၤထီၣ်ကွံာ်ဝဲဒၣ်လီၤ. အဃိသတးဒီးန့ၣ် ဒ်သိးဒီးပယီၤသုးကလၢၤ သုတဟဲဆီလီၤလၢနဒၢးမဲာ်ညါ လၢနသဝီပူၤတဂ့ၤအဂီၢ်န့ၣ် နဘၣ်ဟူးဂဲၤလၢဒုးယၤကကးအံၤမးလီၤ. အန့ၣ်မးန့ၣ် အဝဲကယူးယီၣ်ဘၣ်နၤလီၤ. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤအတၢ်ကစီၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.